ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ဒီပုၢ်ဒီဝဲၢ် တံၤဖိသကိးဖိပှၤဒိကနၣ်တၢ်ကစီၣ်ဖိကိးဂၤနီၤ. တနံၤအံၤ လါအ့ဖြ့ၣ်ထီၣ်ကဒီး 26 သီ 4 လါ 2026 နီၤ. ယအိၣ်ဒီးတၢ်ကစီၣ်ဖိခံယုၢ်, ယကဟဲပာ်ဖျါတဲဒုးသ့ၣ်ညါစုနသုကဒီးလၢ တၢ်ကစီၣ်ဖိခံယုၢ်န့ၣ်လီၤနီၤ. ယတၢ်ကစီၣ်တၢတၢတယုၢ်န့ၣ်မ့ၢ်ဝဲနီၤ, သုးက့ 6 နီၤ, ဝီၤလ့မၠဲၣ် ထံတလၢသုးကလၢၤ တၢ်ထီၣ်ဒုးအဃိ ပယီၤတကပၤသံ ဘၣ်ဒိဘၣ်ထံးအါဒီး တၢ်ဖီၣ်န့ၢ်ဝဲပယီၤသုး တစှၤန့ၢ်ဒံးအဂၤ 20 ဘျဲၣ်အဂ့ၢ်, ဒီးတၢ်ကစီၣ်ခံယုၢ်တယုၢ်ခီန့ၣ်ကမ့ၢ်ဝဲ ခီဖျိ KNLA ဒီးပယီၤသုး တၢ်ဒုးဆူၣ်ဝဲဒိၣ်မးလၢ သုးက့ 6 နီၤ ထံဆၢကီၢ်ဆၢတကပၤဒီးကျိဖးဒိၣ်အချံနီၤ လီၤတဲာ်ဝဲဒၣ်ဆူ ကီၢ်ကၠီၣ်တဲၣ်ပူၤတကပၤအဃိ ဖိဖြၣ် ကီၢ်ကၠီၣ်တဲၣ်အပူၤနီၤ ကီၢ်ဆၣ်အပူၤအဃိဃၢၤ ကီၢ်ကၠီၣ်တဲၣ်အသုး ဆီလီၤအါထီၣ်ဝဲဂံၢ်ဘါဒီး မၤဃံးထီၣ်ဝဲတၢ်ဘံၣ်တၢ်ဘၢအဂ့ၢ်န့ၣ်လီၤနီၤ. ကဲဒီပုၢ်ဒီဝဲၢ် ခဲခဲအံၤ ပကလဲၤဆိဆူတၢတၢတယုၢ်, ဒီးတၢ်ကစီၣ်တၢတၢတယုၢ်န့ၣ် စံးဝဲဒၣ်နီၤ သုးက့ 6 နီၤ, ဝီၤလ့မၠဲၣ် ထံတလၢသုးကလၢၤ တၢ်ထီၣ်ဒုးအဃိန့ၣ်နီၤ တၢ်ဒုးဆူၣ်ဝဲဒိၣ်မးဒီးပယီၤတဖၣ်စံၣ်ဖျိးကွံာ်, ဒီးလၢ တၢ်ဒုးအပူၤ ပယီၤတကပၤသံဘၣ်ဒိဘၣ်ထံးအါဒီးစံၣ်ဖျိးကွံာ်တနီၤ, ဒီးတကးဘၣ်ဘၣ်တၢ်မၤန့ၢ် ဒီးတၢ်စုကဝဲၤတၢ်ဖီၣ်န့ၢ်ပယီၤသုးတစှၤန့ၢ်ဒံးအဂၤ 20 ဘျဲၣ်ဘၣ်အဂ့ၢ်န့ၣ်နီၤ, ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ကညီကီၢ်စဲၣ်ရၤမတံဝ့ၢ်ကလံၤထံးနီၤ ဝီၤလ့မၠဲၣ်ဃၢၤ သုးမီၤစိရိၤ ထံတလၢသုးကလၢၤအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး KNLA ဒီးတၢ်ပၢၢ်ဆၢသုးတဖၣ်ဖဲလါအ့ဖြ့ၣ် 25 သီဂီၤခီ အနၣ်ရံၣ်အဆၢကတီၢ်န့ၣ်နီၤ, ဘၣ်တၢ်ထီၣ်ဒုးဝဲဒၣ်သုးကလၢၤအံၤအဃိ တၢ်ဒုးဆူၣ်ထီၣ် ဒီးကဲထီၣ်ဝဲဒၣ်လၢ ထံခီခံကပၤအဘၢၣ်စၢၤန့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. တၢ်ဒုးလၢတၢ်ထီၣ်ဒုး ပယီၤသုးကလၢၤဘျီယဲၢ်ပူၤ တၢ်ဒုးအပူၤန့ၣ်နီၤ, သုးမီၤစိရိၤသုးဖိ သုးခိၣ်သုးနၢ်ခဲလၢာ် သုးမီၤစိရိၤတကပၤ ဘၣ်တၢ်ဖီၣ်န့ၢ်ဝဲဒၣ်တစှၤန့ၢ်ဒံးအဂၤ 20 ဘျဲၣ်ဘၣ်အဂ့ၢ်အသိးန့ၣ်နီၤ, တၢ်သ့ၣ်ညါဘၣ်န့ၣ်လီၤ. သုးဖိလၢသံကွံာ်တဖၣ်အိၣ်ဝဲဒၣ်အဂ့ၢ် KNLA ပှၤဘၣ်မူဘၣ်ဒါလၢတအဲၣ်ဒိးပာ်ဖျါမံၤဘၣ်တဂၤစံးဝဲဒၣ်န့ၣ်လီၤ. သုးမီၤစိရိၤ ထံတလၢသုးကလၢၤအံၤနီၤ, ဘၣ်တၢ်သူၣ်ထီၣ်အီၤလၢ တၢ်ဒီသဒၢသုးကလၢၤဃုဖျၢၣ်ဒီး တၢ်ဒီသဒၢသုးကလၢၤတဖၣ်ဒီး ဒုးယၤသုးကလၢၤတဖၣ်အံၤ တၢ်ပၢၢ်ဆၢသုးတဖၣ်နုာ်လီၤဒုးဝဲဒၣ်တဘျီဃီဘူးဘူးတံၢ်တံၢ်န့ၣ် သ့ၣ်ညါဘၣ်န့ၣ်လီၤ. ဖဲနီၤ လါအ့ဖြ့ၣ် 22 သီအနံၤစ့ၢ်ကီး ဘၣ်ဖဲနီၤ ဂီၤခီအဆၢကတီၢ်စ့ၢ်ကီး ဝီၤလ့မၠဲၣ်သဝီပူၤ သုးမီၤစိရိၤခးလီၤဝဲဒၣ်ကျိဖးဒိၣ်အဃိ သဝီဖိခံဂၤ ဘၣ်ဒိဘၣ်ထံးဒံးဝဲဒၣ်အဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. ဝီၤလ့မၠဲၣ်ကလံၤထံး ထံတလၢသုးကလၢၤ ခးလီၤဝဲဒၣ် 60 မမ ကျိသၣ်လွံၢ်ဖျၢၣ်အံၤ လီၤတဲာ်ပိၢ်ဖးဝဲဒၣ် ဖဲလၢဝီၤလ့မၠဲၣ်ကဝီၤဒ့ 4 ကဝီၤဒ့ 6 အပူၤဒီး ဖဲကဝီၤဒ့ 6 ပူၤ သဝီသီခါဖၠၣ်အမဲာ်ညါ ဘၣ်ဒိဘၣ်ထံးဝဲကမျၢၢ်သးပှၢ်တဂၤဒီး ဖိသၣ်ဃိးဂၤတဂၤန့ၣ်လီၤ. ဖဲ KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ဂုာ်ကျဲးစၢးထီၣ်ဒုးဝဲဒၣ် သုးမီၤစိရိၤ ထံတလၢသုးကလၢၤအဆၢကတီၢ် အပူၤကွံာ်နံၣ်သီတဖၣ်အပူၤနီၤ, သဝီကပိာ်ကပၤတၢ်လီၢ်သ့ၣ်တဖၣ်စ့ၢ်ကီး သုးမီၤစိရိၤဟဲတ့ၢ်လီၤဝဲဒၣ် မ့ၣ်ပိၢ်လၢကဘီယူၤအိၣ်ဝဲဒၣ် ကိးမုၢ်နံၤဒဲးအဂ့ၢ်န့ၣ် တၢ်သ့ၣ်ညါဘၣ်န့ၣ်လီၤ. သုးမီၤစိရိၤတဖၣ်အံၤလၢ အဂၤတကပၤ ကွဲမုာ်ဝဲဒၣ်လၢ တၢ်ကအိၣ်ဖှိၣ်တၢၣ်ပီၣ်တဲသကိးဘၣ်ဃးဝဲဒၣ်တၢ်မုာ်တၢ်ခုၣ် ဘၣ်ဆၣ်ဒီးနီၤ လၢအံၤတကပၤခီနီၤ တၢ်ဒုးတဖၣ်ဟဲကဲထီၣ်ဝဲဒၣ် ဒီးလၢ ထံကီၢ်ဒီတဘ့ၣ်ဃၣ်ဃၣ်အပူၤမၤဝဲကလံၤကျါတၢ်ဒုးတဖၣ်အိၣ်ဝဲဒၣ်ကိးမုၢ်နံၤဒဲးအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ခဲခဲအံၤ ပကလဲၤဒီးဆူ ခံယုၢ်တယုၢ်နီၤ. ခံယုၢ်တယုၢ်န့ၣ် တၢ်ကစီၣ်စံးဝဲနီၤ, ကီၢ်ကၠီၣ်တဲၣ်ကီၢ်သူလ့ၤကီၢ်ဆၢ တးကီၢ်ရ့ၣ်နီၤ ဖိဖြၣ်ကီၢ်ဆၣ်အပူၤအဃိၣ်ဃၢၤ ကျိဖးဒိၣ်သၣ်လီၤတဲာ် ပိၢ်ဖးဝဲ ဝံၤအလီၢ်ခံန့ၣ်နီၤ ကီၢ်ကၠီၣ်တဲၣ်သုးမုၢ်ဒိၣ်လၢမ့ၢ်ဝဲ ရၣ်ဆမနူနီၤ Task Force ဒုးယၤလီၤဆီကရၢအံၤ ပာ်လီၤဒီးရၤလီၤအါထီၣ်ဝဲဒၣ်သုးဂံၢ်ဘါအါအါဂီၢ်ဒီးမၤဆူၣ်ထီၣ်ဝဲဒၣ် တ တၢ်ဘံၣ်တၢ်ဘၢအဂ့ၢ်န့ၣ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. Nursery Nurse Force ဆူတီၤဖီလာ် ราชมนู Task Force ဒုးယၤလီၤဆီကရၢအံၤ ဟးဝ့ၢ်ဝီၤကွၢ်ဟုၣ်တၢ်ဒီး အိၣ်ခိးသမံသမိးဝဲတၢ်ဖဲ ဖိဖြၣ်ကီၢ်ဆၣ် ဝီၤလ့ၤ သဝီဟီၣ်ကဝီၤအပူၤအဂ့ၢ် ထုးထီၣ်ပာ်ဖျါဃုာ်ဒီးတၢ်ဂီၤတဖၣ်န့ၣ် သ့ၣ်ညါဘၣ်န့ၣ်လီၤ. ကီၢ်ကၠီၣ်တဲၣ်သုးမုၢ်ဒိၣ် မၤဆူၣ်ထီၣ်ဝဲဒၣ်တၢ်ဘံၣ်တၢ်ဘၢအံၤ ခီဖျိလၢတယံာ်ဒံးဘၣ်အဆၢကတီၢ် ဟီၣ်ကဝီၤဖဲန့ၣ်အပူၤနီၤ ကျိဖးဒိၣ်သၣ်လီၤတဲာ်ဝဲဒၣ်အဃိန့ၣ် ဒ်သိးကမျၢၢ်တဖၣ်သုတပျံၤတၢ်ဖုးတၢ်ဒီး လၢကမျၢၢ်တၢ်ဘံၣ်တၢ်ဘၢအဂီၢ်န့ၣ် တၢ်ထုးထီၣ်ပာ်ဖျါဝဲအပူၤ ပာ်ဖျါဝဲဒၣ်န့ၣ် သ့ၣ်ညါဘၣ်ဝဲဒၣ် သ့ၣ်ညါဘၣ်အီၤန့ၣ်လီၤ. သုးမီၤစိရိၤတဖၣ်တ့ၢ်လီၤဝဲဒၣ် မ့ၣ်ပိၢ်လၢတြိဒီး ကၤမံၤကၤစံၤတြိတဖၣ် ခးလီၤဝဲဒၣ်ဒီးကျိဖးဒိၣ် ဟဲတ့ၢ်လီၤဝဲဒၣ်တၢ်ဒီးမ့ၣ်ပိၢ်လၢကဘီယူၤ အိၣ်ဝဲဒၣ်တလီၢ်လီၢ်န့ၣ် သ့ၣ်ညါဘၣ်အီၤန့ၣ်လီၤ. တလါအံၤအတီၢ်ပူၤ ခးလီၤဝဲဒၣ်ကျိဖးဒိၣ်အဃိ ဖိသၣ်ဘၣ်ဒိဝဲ ပှၤလီၢ်အိၣ်ကမှံၤဖိလၢ ဟဲပှ့ၤတၢ်တဖၣ်ဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. တကးဒံးဘၣ်ခးလီၤဝဲဒၣ် ဖဲဝီၤလ့သဝီအပူၤအဂ့ၢ် ဝီၤလ့ၤ လီၢ်ကဝီၤ ဖိလၢဘၣ်ဃ့ၢ်အိၣ်ကမှံဆူကီၢ်ကၠီၣ်တဲၣ်တကပၤတဂၤစံးဝဲဒၣ်န့ၣ်လီၤ. ကတီၢ်ခဲအံၤ ကီၢ်ကၠီၣ်တဲၣ်ကီၢ်ဆၢ တၢ်အိၣ်သးတဖၣ်အံၤ ဘံၣ်ဘၢပှၤဘၣ်မူဘၣ်ဒါတဖၣ် ဖီၣ်ဃာ်ဝဲဒၣ်န့ၢ်ဝဲ လၢာ်လၢာ်ဆ့ဆ့ဒီး ဂ့ၢ်ဂီၢ်အူ တၢ်ဂ့ၢ်မ့ၢ်ကဲထီၣ်တမံၤမံၤဒီး လၢ 24 နၣ်ရံၣ်အတီၢ်ပူၤ ကခိးဆၢဝဲဒၣ်အဂီၢ် အိၣ်ကတဲာ်ကတီၤပာ်အသးအဂ့ၢ်န့ၣ် သုးမုၢ်ဒိၣ် ราชมนู Task Force ဒုးယၤလီၤဆီကရၢ ဟ့ၣ်ဒုးသ့ၣ်ညါဝဲဒၣ်န့ၣ်လီၤ. တၢ်ကစီၣ်ဖိခံယုၢ်ဒုးကအိၣ်ဒၣ်ထဲလီၤ. ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တၢ်ကစီၣ်လီၤတဲာ် ကမူးကမၣ် မ့ၢ်အိၣ်ဘၣ်ဖုးတခီနီၤ ဃ့ဝံသးစူၤ ယဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤဒဲးန့ၣ်လီၤ. တၢ်ဘျုးဖးဒိၣ်.